ဆိၣ်ဂ့ၤကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤ အသီတဝီ လၢမ့ၢ်ဝဲဒၣ်လါ January 23 သီ 2023 နီၤ, ပကဟဲတဲန့ၢ်လိာ်သးထံကီၢ်တၢ်ကစီၣ်တၢ်ပိာ်ထွဲလၢ Russia Ukraine သ့ၣ်တဖၣ်န့ၣ် ဒ်ညီနုၢ်အသိး ယပာ်လီၤဃာ်ဝဲဒၣ်တၢ်ဂ့ၢ်တၢ်ခိၣ်တီတၢ်မဲာ်ညါန့ၣ်နီၤ, ဒီးတၢ်ကစီၣ်သန့သ့ၣ်တဖၣ်လၢယကွၢ်အီၤလၢတနံၤညါအံၤ ယကတဲအီၤန့ၣ် ယပာ်လီၤဝဲဒၣ်အ link ဖဲ YouTube တၢ်ဂီၤမူ description ဖဲန့ၣ်နီၤ, လၢအဲၣ်ဒိးကွၢ်ကွၢ်ဝဲဒၣ်သ့န့ၣ်လီၤ. Comment မတၤမ့ၢ်အိၣ်ဒီး ပကဟဲကွၢ်သကိးဝဲဒၣ်လီၢ်ခံကတၢၢ်န့ၣ်လီၤ. တဲဒၣ်ယမ့ၢ်ကိးဒီးဝံသးစူၤလီၤနီၤ. အဝဲအံၤနီၤ ပကတဲန့ၢ်လိာ်သးတၢ်ကစီၣ်တခါလၢတၢ်ပိာ်ထွဲ Russia အတၢ်ဒုးဒီး Ukraine န့ၣ် အိၣ်ဝဲဒၣ်334သီလံနီၤ, မိၢ်ပၢ်သရၣ်သမါဧၢ, ကပှဲၤထီၣ်တနံၣ်လီၤ. ဒီးတဝံၤဒံးဘၣ်, တကိညၢ်လီၤဒံးဘၣ်, တကၢ်လီၤဘၣ်နီၤ, မ့ၢ်သ့န့ၣ်ကဆူၣ်ထီၣ်ဝဲဒၣ်န့ၣ်လီၤ. ဒီးတၢ်ကစၢၢ်န့ၣ်အဃိန့ၣ်နီၤ, တၢ်တဲသကိးဝဲဒၣ်အဂ့ၢ်ထီဘိန့ၣ် ကါထဲလီၤ. ကါထဲန့ၣ်အိၣ်အမျိုးမျိုးဒီး ကါထဲလၢမ့ၢ်ဝဲဒၣ် Germany အကါထဲ Leopard 2 ခါန့ၣ်နီၤ, Ukraine လီၤကီဝဲဒိၣ်မး ဒီး Ukraine န့ၣ် လီၤကီဝဲဒၣ်ကါထဲန့ၣ် တမ့ၢ်တခိၣ်ခံခိၣ်ဒီးတဆံခံဆံဘၣ်နီၤ, လီၤကီဝဲဒၣ် ကါထဲအခိၣ်ဒီကယၤညါန့ၣ်လီၤ. အဃိသတးန့ၣ်ဒီး လီၤကီဝဲအခိၣ်ဒီကယၤညါဒီး ခဲကဲအီၤဒုဒီး တၢ်ကဟ့ၣ်အီၤပှဲၤခိၣ်ပှဲၤခိၣ်မးန့ၣ် တၢ်တသ့ၣ်ညါလီၤတံၢ်လီၤဆဲးဘၣ်နီၤ. ဒီးဖဲမဟါကအုပတဲတ့ၢ်ဝဲဒၣ်အပူၤကွံာ် အဝဲဒၣ် Poland အဲၣ်ဒိးဆှၢ, Finland အဲၣ်ဒိးဆှၢ, Lithuania အဲၣ်ဒိးဆှၢ, ဘၣ်ဆၣ်သနာ်က့ ခီဖျိသးလၢ Germany တဟ့ၣ်တၢ်ပျဲဘၣ်အဃိန့ၣ် တၢ်ကဲ Germany အကါမးနီၤ, Germany တဟ့ၣ်တၢ်ပျဲဘၣ်အဃိန့ၣ် အဝဲတဆှၢဘၣ်ဝဲဘၣ်. ဒီးတၢ်ဆီၣ်သနံးဝဲဒၣ်ကီၢ် Germany, sorry, Poland ကီၢ်ခိၣ်, ဒီးထံကီၢ်လၢအဲၣ်ဒိးဆှၢန့ၢ်ဝဲဒၣ် Ukraine ကါထဲသ့ၣ်တဖၣ်န့ၣ်မးနီၤ, ကါထဲလၢအကဲဝဲဒၣ် Leopard 2 တခါန့ၣ်လီၤ, ပတဲအဂ့ၢ်န့ၣ်ခဲခဲန့ၣ် တဲဝဲဒၣ်ဒ်အံၤနီၤ, Poland ကီၢ်ခိၣ်တဲဝဲဆီၣ်သနံးဝဲဒၣ် Russia, sorry, Germany အကီၢ်ခိၣ်လၢအမ့ၢ်ဒၣ် Olaf Scholz န့ၣ်နီၤ, ခီပညီ နမ့ၢ်တမၤတၢ်နီတမံၤမံၤ, နမ့ၢ်တအဲၣ်ဒိးဆှၢဘၣ်, နမ့ၢ်တအဲၣ်ဒိး prove လၢပကဆှၢန့ၢ်ဝဲဒၣ် Ukraine အ ကါထဲတခါအံၤဘၣ်န့ၣ်နီၤ, ပဝဲဒၣ်ဒီးသိၣ်မှံၤလၢအဲၣ်ဒိးဆှၢန့ၢ်ဝဲဒၣ် Ukraine ကါထဲသ့ၣ်တဖၣ်န့ၣ် ပကဆဲးလဲၤဆူမဲာ်ညါလီၤနီၤ. နအဲၣ်တအဲၣ်န့ၣ် ပကဆီၣ်သနံးဒီး ပကကွၢ်လီၤမဲာ်ထဲကီၢ်လၢအဲၣ်ဒိးဆှၢဝဲဒၣ် Ukraine ကါထဲ Leopard တခါအံၤဒီး ပကဆှၢန့ၣ် ပကဆှၢလီၤနီၤ. ဒီးတၢ်ဆီၣ်သနံးဝဲဒၣ် Olaf Scholz နီၤ, Ukraine, sorry, Russia ကီၢ်ခိၣ်န့ၣ်, sorry တဲဒၣ်ကမၣ်လံ, Germany ကီၢ်ခိၣ်န့ၣ် ကိးမုၢ်နံၤကိးမုၢ်နံၤနီၤ, စးထီၣ်လၢတၢ်သ့ၣ်တဖၣ်န့ၣ်ဝံၤလီၢ်ခံန့ၣ်ဒီး sorry, အဃိသတးန့ၣ်နီၤ, တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢကီးသးကီၢ် Germany နာ်က့ဘၣ်ဒီးတူၢ်ဝဲတပှဲၤလၢၤဘၣ်. ဘၣ်မနုၤအဃိလဲၣ် Poland တဲဝဲဒၣ်လၢ ပကဆ့ၣ်နီၤကွၢ်ဒီးဝဲဒၣ် Ukraine တၢ်ဘၣ်ကွၢ်ဆၢၣ်မဲာ်ခဲကဲန့ၣ် ကွၢ်ဒီးတသ့လၢၤဘၣ်မ့ၢ်နီၤ, တၢ်သံတၢ်ကၠီသ့ၣ်တဖၣ်န့ၣ် ပတူၢ်တန့ၢ်လၢၤဘၣ်, လၢပကဘၣ်မၤစၢၤန့ၣ်လီၤ. လၢတၢ်ကၢန့ၣ်အဃိန့ၣ်နီၤ, အဝဲ တနံၤညါအံၤတၢ်ကစီၣ်ပာ်ဖျါဝဲဒၣ်လၢအဝဲန့ၣ် မ့ၢ်ဝဲဒၣ် Germany တၢ်ပိာ်မုၣ်တဂၤ ခိၣ်နၢ်ဖးဒိၣ်တဂၤစ့ၢ်ကီး, ဒီး interview အသးလၢတၢ်ကစီၣ်သန့ဒီးတဲလီၤဝဲဒၣ်လံနီၤ, သးဆူၣ်ထီၣ်တစဲးဖိ, တဲဝဲဒၣ်ဒ်အံၤနီၤ, ခီပညီတဘျီညါအံၤန့ၣ် တဲဝဲဒၣ် ဖဲ23သီန့ၣ်နီၤ အဝဲသ့ၣ်တဲလီၤတၢ်လၢတၢ်ကစီၣ်ပူၤန့ၣ် ပာ်ဖျါထီၣ်ဝဲဒၣ်လံနီၤ, အဝဲကီၢ် Germany န့ၣ် တတြီဝဲဒၣ် ထံကီၢ်လၢအဲၣ်ဒိးဆှၢန့ၢ်ဝဲဒၣ် Ukraine အကါထဲ Leopard 2 တခါန့ၣ် လၢၤဘၣ်နီၤ, ခီပညီ သုမ့ၢ်အဲၣ်ဒိးဆှၢန့ၣ် သုဆှၢသ့န့ၣ်လီၤနီၤ, ကကွဲးန့ၢ်ဝဲဒၣ်လံာ်လၢခီပညီ ကကွဲးန့ၢ်ဝဲဒၣ်လံာ်တၢ်ပျဲမ့ၢ်နီၤ, ကွဲးန့ၢ်ဝဲဒၣ်လံာ်တၢ်ပျဲလၢခီပညီ ဝဲဒၣ် Poland မ့ၢ်ဂ့ၤ ဒီးထံကီၢ်လၢအဂၤဒ်သိးပသ့ၣ်ညါ Finland လၢကွၢ်အဲၣ်ဒိးဆှၢန့ၢ်ဝဲဒၣ် Leopard 2 တခါဆူ Ukraine န့ၣ် ဆှၢဝဲဒၣ်သ့လံန့ၣ်လီၤနီၤ, အဃိန့ၣ်န့ၣ် ကကွဲးထွဲန့ၢ်ဝဲဒၣ်ခံလံာ်တၢ်ပျဲန့ၣ်လီၤ. အဃိန့ၣ်န့ၣ် မ့မ့ၢ်လၢ Germany ခီဒ်န့ၣ် တတဲဝဲဒံးဘၣ်, တဆှၢဒံးဘၣ်, ဘၣ်မနုၤအဃိလဲၣ် အဝဲန့ၣ်အိၣ်ခိးဝဲဒၣ်လၢ အဝဲဒၣ်ဟံးဝဲဒၣ်အခီၣ်တဃာ်လၢအမဲရကၤ တဘျီလၢပှၤမ့ၢ်သံကွၢ်ဒီးတၢ်ဂ့ၢ်တခါန့ၣ် အဝဲတဲဝဲဒၣ်လၢခီပညီအိၣ်ခိးလၢ အမဲရကၤနီၤ, ဘၣ်တဲကိးဒၣ်လၢအမဲရကၤလၢနကဆှၢန့ၢ်ဝဲဒၣ် ထံကီၢ်အဂၤတၢ်စုတၢ်ဝဲၤလၢဃၢသ့ၣ်တဖၣ်န့ၣ် ထံကီၢ်သိၣ်မှံၤသ့ၣ်တဖၣ်န့ၣ် ကဘၣ်ကွၢ်လီၤမဲာ် ကဘၣ်တဲသကိးတၢ်ထံထံဆးဆးမ့ၢ်နီၤ, အမဲရကၤမ့ၢ်ဆှၢမးသးကဆှၢလီၤနီၤ, အဃိသတးန့ၣ် မ့ၢ်တဲလိာ်န့ၣ်အပျံၤတၢ်လီၤနီၤ, အဒိအဝဲ အတၢ်ဂ့ၢ်အီၤဒ်သိးအတဲဝဲလၢအပူၤကွံာ်န့ၣ်နီၤ, တအဲၣ်ဒိးပှၢ်ဃုာ်လၢတၢ်ဒုးအပူၤဘၣ် အဝဲ တအဲၣ်ဒိးဝဲဒၣ်လၢအ technology တၢ်ကူၣ်ဘၣ်ကူၣ်သ့တဖၣ်န့ၣ် ကလဲၤဆူဒုၣ်ဒါစုပူၤဘၣ်နီၤ, အဃိသတးန့ၣ်ဒီးတၢ်ဂ့ၢ်တခါန့ၣ် နမ့ၢ်က့နီၤ အဝဲဒၣ်မ့ၢ်တၢ်ကူၣ်ဘၣ်ကူၣ်သ့န့ၣ် technology သ့ၣ်တဖၣ်န့ၣ် မ့ၢ်တုၤဆူဒုၣ်ဒါစုပူၤဒီး ဒုၣ်ဒါမၤဟးဂီၤ ဒုၣ်ဒါ copy ဝဲဒၣ်သ့စ့ၢ်ကီး မ့ၢ်ကစီဒီနီၤ, အဝဲအိၣ်ခိးဝဲဒၣ်လၢအမဲရကၤနီၤ, အမဲရကၤမ့ၢ်ဘၣ်သူၣ်ဘၣ်သးမ့ၢ်အၢၣ်လီၤထွဲဒီး အဝဲသ့ၣ်ကမၤတၢ်အၢၣ်လီၤတခါခါ မ့ၢ် ready လံဟီဒီး အဝဲကဆှၢဝဲဒၣ်က့န့ၣ်မ့ၢ်နီၤ, အဒိတၢ်မ့ၢ်ဟဲခးလၢမုၢ်တနံၤန့ၣ် အဝဲဒၣ် အမဲရကၤမၤစၢၤကသ့အဂီၢ်မ့ၢ်နီၤ, တခါန့ၣ် ဒီးအမ့ၢ်ထံကီၢ်သ့ၣ်တဖၣ်န့ၣ် ကဘၣ်ဆှၢန့ၢ်ဝဲဒၣ် Ukraine တၢ်စုတၢ်ဝဲၤလၢအဃိန့ၣ် ကဘၣ်ဆိကမိၣ်ဝဲလီၤတံၢ်လီၤဆဲး မ်သုတဟဲ တၢ်သုတဟဲကဘၣ်ဒိက့ၤဝဲဒၣ်နီၢ်ကစၢ်တဂ့ၤ, တကတီၢ်ဃီဒီး France ကီၢ်ခိၣ် Macron နာ်က့န့ၣ် တဲလီၤစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ် ခီၣ်ထံးခါန့ၣ် တဲဝဲဒၣ်ကဆှၢန့ၢ်ဝဲဒၣ်ကါထဲယ့ၣ်နီၤ, နာ်က့မၤလဲၤမၤက့ၤခဲအဝဲဘှ့ၣ်လံနီၤ, အဝဲ ပိာ်ထီၣ်လီၤခံဒီး Germany အကီၢ်ခိၣ် အိၣ်ခိးဘှ့ၣ်သးတပျၢ်လံနီၤ, နာ်က့ဒီး တဲဝဲဒၣ်လၢကဆှၢအဂီၢ်န့ၣ်ဘၣ် ကဘၣ်ဆိကမိၣ်လီၤတံၢ်တထံၣ်ဒံးနီၤ, ဒ်လဲၣ်ဒ်လဲၣ်ဂ့ၤဒီး ခဲကဲန့ၣ် နၢ်ဟူဘၣ်လၢ Germany ဟ့ၣ်တၢ်ဘျဲဆူ Poland ဒီးထံကီၢ်လၢအဂၤအဲၣ်ဒိးဆှၢဝဲဒၣ် Leopard 2 ကါထဲဆူ Ukraine န့ၣ် အဝဲဒၣ် ခီပညီ မ့ၢ်တၢ်သးခုတခါနီၤ ပကကိးကွၢ် ဒီးအဝဲဒၣ်မ့ၢ်ကလဲၤဆှၢဃီၤဝဲဒၣ် အခါဖဲလဲၣ် ဆၢကတီၢ်ဖဲလဲၣ်န့ၣ်လီၤ ကဘၣ်မၤဝဲလၢအချ့လီၤနီၤ အသ့ၣ်ညါဝဲလၢအဝဲသ့ၣ်န့ၣ် ကဘၣ်မၤတၢ်အချ့လီၤ မၤကယီယီတသ့လၢၤဘၣ် အဃိသတးန့ၣ်ဒီး ဆိကမိၣ်လၢမ့ၢ်တၢ်ကစီၣ်လၢမုာ်ထီၣ်တစဲးဖိနီၤ ဒီး Poland န့ၣ် တဲဝဲဒၣ်ဒ်အံၤ အကါထဲလၢဝဲ Leopard 2 တခါအံၤမ့ၢ်နီၤ တၢ်အိၣ်ပသံၣ်အီၤခိၣ်200ညါနီၤ ခိၣ်200န့ၣ် မ့ၢ်ဟ့ၣ်လီၤကွၢ်ညီ Ukraine ဖဲန့ၣ်100နီၤ မ့ၢ်တဟ့ၣ်100ဘၣ်နာ်က့ မ့ၢ်ဟ့ၣ်ကီးတနီၤမ့ၢ်နီၤ ပတဲဒၣ်ဒိ တၢ်ကယဲၢ်န့ၣ် ပှၤတဟ့ၣ်ဘၣ်ဒီးကါထဲပှ့ၤဒိၣ်ရၣ်နီၤ ကါထဲ ဘၣ်မနုၤအဃိလဲၣ် ခဲ Leopard 2 န့ၣ် အကဲဝဲဒၣ်လၢကါထဲခဲလၢာ်ကျါလၢ ကိးမုၢ်နံၤန့ၣ် Europe ဘၣ်န့ၣ် အဝဲအိၣ်ဝဲဒၣ်လၢ top လီၤမ့ၢ် တၢ်ကစီၣ်တဲဝဲဒၣ်က့န့ၣ် ယဲၢ်နၢ်တပၢၢ်ဘၣ်နီၤ တဲဝဲက့န့ၣ်ဒီး ယတဲပိာ်ခံယဲၢ်လီၤ အဃိသတးန့ၣ်ဒီး အဝဲပှ့ၤဒိၣ်မး ကါထဲခါအံၤနီၤ အမဲရကၤကါထဲအိၣ်ယဲၢ်နီၤ နာ်က့အလီၤဆီတစဲး တဲဝဲဒၣ်တၢ်တဒ်သိးဒီး အဝဲဒၣ် Leopard 2 တဝါဘၣ် ဒ်သိးပတဲန့ၣ်မ့ၢ်နီၤ အတၢ်ဂ့ၤတခါခါတဒ်သိးဘၣ်မ့ၢ်နီၤ ဒီးဘၣ်မနုၤအဃိလဲၣ် EU Ukraine ဒီးအိၣ်လၢ EU တခီပၤဒီး အဝဲမ့ၢ်သူဝဲလၢ EU တၢ်ဖိတၢ်လံၤဒီးအဂ့ၤဒိၣ်တစဲးဖိနီၤ ဒီးတၢ်လၢအမဲရကၤအကါထဲတခါန့ၣ်နီၤ ကိးဝဲဒၣ်လၢ Stinger မနုၤဒီးလဲၣ် Stinger ဒ် Stinger လဲၣ်အိၣ်တခါနီၤ အကဘၣ်သူဝဲဒၣ်အကစၢ်ကျိချံ အကဘၣ်သူကစၢ်တၢ်ပီးတၢ်လီခဲလၢာ်ခဲဆ့နီၤ မ့မ့ၢ်လၢအကဲဒၣ် Leopard 2 ခါန့ၣ် ခီပညီ တၢ်ဂ့ၢ်ကီတအိၣ်ဘၣ်မ့ၢ် ခီပညီ နသူဝဲဒၣ်ကျိချံလၢအဂၤမ့ၢ်ဘၣ်လိာ်သးသ့ၣ်နသူသ့မ့ၢ် အဃိန့ၣ်မ့ၢ်ကဲဒၣ်တမံၤမံၤန့ၣ် ခီပညီ ချံချံနီၢ်သးဂ့ၤဒိၣ်စဲးဖိမ့ၢ်နီၤ ဒီးဒၣ်တၢ်ကျၢၤဒိၣ်အတၢ်မၤဒိၣ်နီၤ ဒီးပကကိးကွၢ်ဒီးမ့ၢ်အခါဖဲလဲၣ်လၢတၢ်ကဆှၢန့ၢ်န့ၣ်လီၤ ဒီးခီဖျိသးလၢ Ukraine ကီၢ်ခိၣ်န့ၣ် ဃ့ထီၣ်ဝဲဒၣ်ကါထဲဒံးအဖီခိၣ်န့ၣ်နီၤ အဲၣ်ဒိးလၢကအိၣ်ဂီၤကၢ်ထီၣ်ဒီးအသးသီတဝီလၢတၢ်ဒုးကဆူၣ်ထီၣ် ဘၣ်မနုၤအဃိလဲၣ် Russia ဂီၤကၢ်အသးလံၤလံလံနီၤ အဝဲဒီးကဂီၤကၢ်ထီၣ်က့ၤဝဲဒၣ်အသုးဒီးအတၢ်စုတၢ်ကဝဲၤဟီဒုး ကဘၣ်ဃ့ဝဲဒၣ်လၢထံကီၢ်ဂၤအဃိန့ၣ် ကဘၣ်အိၣ်ခိးဝဲန့ၣ်ဃ့ကိးမုၢ်နံၤလီၤ ဒီး လၢအကျါန့ၣ် အဝဲ အမဲရကၤသုးခိၣ်ဖးဒိၣ်တဂၤနီၤ အဝဲ ခမါဝဲဒၣ် imagine အဝဲခမါဝဲဒၣ် ကွၢ်ကၠိဝဲဒၣ် Ukraine အတၢ်ဒုးမ့ၢ် 2023 နံၣ်ယါတၢ်တဝံၤဘၣ်တဲဝဲဒၣ် အဃိန့ၣ် နကဆှၢန့ၢ်ဃီၤန့ၢ်အီၤကါထဲဂ့ၤ နကဆှၢန့ၢ်အီၤမနုၤမတၤမ့ၢ်ဂ့ၤ တဲဝဲဒၣ် အတၢ်တဝံၤဒံးဘၣ်လီၤနီၤ အတတဲဝဲလၢအရှုံးဘၣ် အတတဲဝဲလၢအနၢၤဘၣ် နာ်က့န့ၣ် တခီနၢ်နၢ်လၢအတၢ်က တမ့ၢ်လၢအတၢ်ဒုးန့ၣ်ကဝံၤဒံးဘၣ်နီၤ ဒီးအဝဲန့ၣ်န့ၣ်တခါအဃိလၢတၢ်ဂ့ၢ်ကဲန့ၣ်အဃိန့ၣ်နီၤ အဝဲ Russia န့ၣ်နီၤ အဝဲမ့ၢ်နၢ်ဟူတၢ်ကစီၣ်လၢပှၤကဆှၢန့ၢ်ဝဲဒၣ် Ukraine တၢ်စုတၢ်ကဝဲၤလၢအဃၢထီၣ်ဃၢထီၣ်ဃၢထီၣ် အဝဲသ့ၣ်နာ်က့ခိးကနၣ်တၢ်ကစီၣ်ဒ်သိးပှၤယ့ၣ်လီၤနီၤ မ့ၢ်နၢ်ဟူဝဲယဲၢ်န့ၣ် အဝဲသ့ၣ်န့ၣ်က့ၤတဲဒၣ်ဝဲဘျီဃီဘျီဃီလီၤ တဲဝဲဒၣ် အဃိန့ၣ် ထံကီၢ်သ့ၣ်တဖၣ်လၢမၤစၢၤဝဲဒၣ် Ukraine ဆှၢန့ၢ်ဝဲတၢ်စုတဝဲၤလၢအဒုးဃၢထီၣ်အဒိၣ်ထီၣ်သ့ၣ်တဖၣ်န့ၣ်နီၤ သုဒ်ဆှၢအါထီၣ် သုဒ်ဆှၢဂ့ၤထီၣ်ဒိၣ်ထီၣ်န့ၣ် သးဝဲနာ်က့န့ၣ် သးကမၤလဲၢ်ထီၣ်ဝဲဒၣ်တၢ်ဒုး သးကထုးထီၣ်သူဝဲဒၣ်တၢ်စုတၢ်ကဝဲၤလၢအဒိၣ်ထီၣ်နီၤ လၢအအိၣ်ဒီးအစုအပျၢ်မ့ၢ်ဂ့ၤနီၤ ကမၤလဲၢ်ထီၣ်တၢ်ဒုးစံးတၢ်န့ၣ် တၢ်ဒုးန့ၣ်တမ့ၢ်လၢထဲ Ukraine လၢၤဘၣ်နီၤ အဝဲ ဒ်သိးပတဲန့ၣ်နီၤ ခီပညီအဲၣ်ဒိးဒ်သိးလၢ ကီၢ်လၢအမၤစၢၤဝဲဒၣ် Ukraine တၢ်စုတၢ်ကဝဲၤဃၢသ့ၣ်တဖၣ်န့ၣ် အခီပညီတွံၢ်နုာ်အသးလၢတၢ်ဒုးပူၤ အဃိန့ၣ် Russia ကခးအီၤပၢ Russia ကဟံးဝဲဒၣ်တၢ်ဂ့ၢ်တၢ်ကျိၤ လၢအဝဲဒၣ်ဆှၢန့ၢ်ဝဲဒၣ် Ukraine သ့ၣ်တဖၣ်န့ၣ် ကခးအီၤပၢဒ်နီၤ ကခးတခးပတသ့ၣ်ညါ အပိၢ်စၢ်မၤသးယဲၢ်န့ၣ်မ့ၢ်နီၤ အတဲပျံၤတၢ် အတဲတၢ်နီၢ်ကီၢ် ပတသ့ၣ်ညါ အတဲဒ်အတဲဝဲယဲၢ်န့ၣ်နီၤ ဒီးပတဲတဘၣ်စၢၤဘၣ်တၢ်လၢ Russia န့ၣ် အဝဲဂီၤကၢ်ထီၣ်သးဒ်နီၤ အဃိတဲလၢပှၤမၤအၢမၤသီ တဲလၢအမဲရကၤကီၢ်မုၢ်နုာ် Europe သ့ၣ်တဖၣ်န့ၣ် ဆၢဂ့ၤဆၢဝါအီၤသ့ၣ်တဖၣ်ဒီးတၢ်မၤအါထီၣ်ဝဲဒၣ် NATO အတၢ်လီၢ်တၢ်ကျဲဒီးထံကီၢ်သ့ၣ်တဖၣ်န့ၣ် တစဲးဘၣ်အဃိသတးန့ၣ်နီၤ ဆၢကတီၢ်ဘၣ်လံနီၤ ကဘၣ်ထီဒါကဘၣ်မၤလီၤ. တၢ်ကဲန့ၣ်အဃိန့ၣ် အဝဲတညီဒိၣ်ဒိၣ်ဘၣ်နီၤ ကဆူၣ်ထီၣ်ဝဲဒၣ်န့ၣ်လီၤ ဒီပုၢ်ဝဲၢ်နီၤ ဒီး ခီဖျိသးလၢထံကီၢ်သ့ၣ်တဖၣ်န့ၣ်နီၤ တနီၤနီၤအဲၣ်ဒိးဆှၢန့ၢ်ဝဲဒၣ် Ukraine ကါထဲ တနီၤနီၤအဲၣ်ဒိးဆှၢဘၣ် မ့ၢ်ဧါ ဖုၣ်ထီလီၤလီၤလံလၢဘၣ်အဃိန့ၣ် လၢ Russia တခီပၤန့ၣ် ကနၣ်တၢ်ယၢ်ခီယၢ်ခီလီၤ တဲဝဲဒၣ်ဒ်အံၤနီၤ ခီပညီထံကီၢ်သ့ၣ်တဖၣ်န့ၣ် လၢအသးတလီၤပလိာ်လၢကဆှၢန့ၢ်ဝဲဒၣ် Ukraine အကါထဲ Leopard တခါဘၣ်န့ၣ်နီၤ အတၢ်ပျံၤဝဲဒၣ်တၢ်န့ၣ်လီၤ. ယဆိကမိၣ်သးတကမၣ်ဘၣ်ဘၣ်ကစီဒီ အတၢ်ပျံၤဝဲဒၣ်န့ၣ်လီၤ. ပှၤဒ်တမ့ၢ်ပှၤပျံၤ ပှၤတအဲၣ်ဒိးတၢ်ပၣ်ဃုာ်လၢတၢ်ဒုးပူၤဘၣ် ပှၤတအဲၣ်ဒိးတၢ်သွံၣ်တၢ်စီၤဘၣ်မ့ၢ်နီၤ ကဲန့ၣ်ဟီယဲယနၢ်ပၢၢ်န့ၣ် နကတဲဝဲဒၣ်အတၢ်ပျံၤတၢ်အဃိန့ၣ်လီၤ. ပှၤမ့ၢ်ဆှၢဒီးတဲတမံၤ ပှၤမ့ၢ်တဆှၢတဲတမံၤနာ်က့ဒီး ခီပညီ နမ့ၢ်ဆဲးလဲၤတံၢ်တံၢ်န့ၣ် အဝဲသ့ၣ်နာ်က့န့ၣ် အမၤတၢ်သပှၢ်တၢၢ်လီၤမ့ၢ်နီၤ Russia န့ၣ် အဝဲအဲၣ်ဒိးတၢ်ဒုးမ့ၢ်နီၤ အဲၣ်ဒိးတၢ်ဒုးအဃိသတးန့ၣ်နီၤ ပကျဲးစၢးဝဲတဲဝဲထီဘိလၢတၢ်ဆၢကတီၢ်ဘၣ်လံဒ်န့ၣ်အသိးန့ၣ်လီၤ. ဒီးတနံၤညါအံၤစ့ၢ်ကီး Ukraine အဝဲပာ်ဖျါဝဲဒၣ် Ukraine ပာ်ဖျါဝဲဒၣ် video clip တခါအိၣ်လၢဖဲလဲၣ် ယကဃုတစဲးဖိတၢ်ဟဲလၢအဂၤတခါန့ၣ် တၢ်တခါအံၤနီၤ အအိၣ်တစဲးဖိလီၤတၢ်ဂီၤမူခါအံၤ လဲၤဒီးဖဲလဲၣ် ဃုတဘၣ်လၢၤဘၣ် အခါအံၤ အတဲဝဲဒၣ်ဒ်အံၤမ့ၢ်နီၤ အတဲဝဲဒၣ်စံးဘျုးစံးဖှိၣ်ဝဲဒၣ်ကီၢ်အဲကလံးနီၤ အဲကလံးတဲဝဲဒၣ်ဆှၢန့ၢ်ဝဲဒၣ် helicopter သၢဘ့ၣ်တဲဝဲဒၣ် အနီၢ်ကီၢ်လၢမူဟိက 2022 န့ၣ် တၢ်ကစီၣ်ဟဲတခါအံၤမ့ၢ်နီၤ တဲဘၣ်ဝဲဒၣ်လၢ အတဲဘၣ်ပှၤလၢ အဲကလံးန့ၣ် ကဆှၢန့ၢ်ဝဲဒၣ် Ukraine helicopter မ့ၢ်နီၤ. အဃိသတးန့ၣ်ဒီး အဝဲ တနံၤညါအံၤနီၤ Ukraine ပာ်ဖျါဝဲဒၣ် ခီပညီအဝဲသ့ၣ်မၤလိအသး စံးလိအသး Ukraine ဒီး helicopter အိၣ်နာ်က့ တန့ၣ် အဝဲအ helicopter မ့ၢ်ဂ့ၤ အကါထဲးမ့ၢ်ဂ့ၤ အမနုၤမတၤကျါန့ၣ် တၢ်လၢ Soviet စိၤလၢခံလၢပျၢၤလီၤ. အတၢ်ဃၢဝဲတၢ်ကဘဲးတမၤတၢ်ဘၣ် မ့ၢ်ဧါ. ဒီးအဃိန့ၣ်ဒီး အဝဲအဲကလံးဆှၢန့ၢ်ဝဲသး helicopter သၢဘ့ၣ်န့ၣ် အတၢ်ကဲဘျုးကဲဖှိၣ်ဒိၣ်မးနီၤ လၢကဘၣ်တီဆှၢဝဲဒၣ်သုးတခီဒီးတခီ ဒီးလၢထံကျါမ့ၢ်ဂ့ၤ လၢခိခိၣ်မ့ၢ်ဂ့ၤ အမ့ၢ်နီၤ တၢ် helicopter ဒီး နဆှၢန့ၢ်လိာ်သးဒီး နမ့ၢ်တၢ်တီထီၣ်သုးနလဲၤပာ်လီၤတချ့ဒိၣ်ကဲ နယူၤထီၣ်နလဲၤပာ်လီၤဃဲ မ့ၢ်နလဲၤတၢၤလီၤဃဲ မ့ၢ်နလဲၤလၢကါဒ်သိးတၢ်လီၢ်တနီၤနီၤ နလဲၤလၢကါတတုၤယံၣ်ဘၣ်နီၤ တၢ်လီၢ်တလီၢ်လၢချံတုၤယံၣ်ဘၣ်. အဃိတၢ်န့ၣ် သးခုဒိၣ်မးနီၤ အဃိန့ၣ် မ့ၢ်တၢ်ကဲဘျုးဝဲဒၣ်ဖးဒိၣ်ညါလၢ အဝဲ Ukraine အဂီၢ်န့ၣ်လီၤ. မ့မ့ၢ်သၢဘ့ၣ်န့ၣ် တအါဘၣ်နာ်က့န့ၣ် တၢ်ကဲဘျုးဖးဒိၣ်ညါန့ၣ်လီၤ. တဲဝဲဒၣ်ဒ်န့ၣ်န့ၣ် တၢ်ကစီၣ်ပာ်ဖျါဝဲဒၣ် န့ၣ်တခါ ဒီး Boris Johnson နီၤ လၢအမ့ၢ်ဝဲဒၣ် အပူၤကွံာ်အဲကလံးကီၢ်ခိၣ်လီၢ်လံနီၤ အဝဲကဲက့ၤဝဲဒၣ်လၢအဖီလာ်တပတီၢ် ဖဲ23 သီမဟါန့ၣ်နီၤ အဝဲလဲၤလီၤအိၣ်ဘှံးနံၤန့ၣ်နီၤ အဝဲလဲၤလီၤဟးဝဲဒၣ်ဆူ Ukraine ဝ့ၢ်ခိၣ် Kyiv န့ၣ် လၢတတဲဆိဘၣ် ခီပညီ တတဲဆိဘၣ်မ့ၢ်နီၤ ခီပညီတခံသၢဒီး အဝဲလဲၤတဖျါမဲာ်တီၢ်ပူၤကဲန့ၣ်နီၤ လဲၤလီၤအိၣ်သကိးဝဲဒၣ် Zelensky နသ့ၣ်ညါလီၤ တုၤလၢမ့ၢ်လဲၤလီၤအိၣ်သကိးအံၤန့ၣ်လီၤဒီး အဝဲန့ၣ်လဲၤလီၤအိၣ်သကိးဝဲဒၣ် Zelensky အါကတၢၢ်လီၤ အဝဲလဲၤလၢကစၢ်လီၤ မ့ၢ်မၤလီၤနီၤ ဟ့ၣ်ဂံၢ်ဟ့ၣ်ဘါကတိၤလီၤဝဲဒၣ်နီၤ ခီပညီထံကီၢ်သ့ၣ်တဖၣ်န့ၣ် ပဘၣ်မၤစၢၤဝဲဒၣ် Ukraine လီၤနီၤ ပမၤပပဲာ်သ့ဘၣ်နီၤ ဆှၢဃီၤတၢ်စုတၢ်ဝဲၤ ဆှၢဃီၤ donation သ့ၣ်တဖၣ်န့ၣ် မ့ၢ်အါနီၤ ထီဘိတဲလီၤလဲၤဟ့ၣ်ဂံၢ်ဟ့ၣ်ဘါဝဲဒၣ် Zelensky လၢအနီၢ်ကစၢ်န့ၣ်လီၤနီၤ အဝဲလဲၤလီၤကဒီးသီတဘျီလဲၤကွၢ်တၢ်အိၣ်သး ဒီးအဲကလံးန့ၣ် မၤစၢၤစ့ၢ်ကီးဝဲဒၣ် Ukraine န့ၣ် တၢ်စုတၢ်ဝဲၤဖးအါဒီး donation လၢဘၣ်ဃးလၢ ပှၤထံဖိကီၢ်ဖိသ့ၣ်တဖၣ်တၢ်ဘၣ်ကွၢ်ဆၢၣ်မဲာ်န့ၣ် ဖးအါစ့ၢ်ကီးန့ၣ်လီၤ. အဝဲအံၤ Boris Johnson နီၤ လၢပူၤကွံာ်အကဲဒၣ်ကီၢ်ခိၣ်လီၢ်လံၤမ့ၢ်နီၤ ခီဖျိတၢ်ဃုထၢဝဲဒၣ်ကီၢ်ခိၣ်လီၢ်လံၤထီၣ်လၢ မ့ၢ်ဝဲကီၢ်ခိၣ်ထီၣ်လၢသီဒီး ကဲက့ၤဝဲလၢဖီလာ်တပတီၢ် အန့ၣ်တခါ ဘီဒ်န့ၣ် ဟဲဝဲဒၣ်ဖဲစဲးဖိ အအံၤနီၤ sorry sorry ပၢ်ကူးတၢ်န့ၣ်မၤတပ့ၢ်န့ၣ် အဝဲဒၣ်အံၤ ထံၣ်ဘၣ်ဒၣ်တၢ်ဂီၤပူၤနီၤ ဒီပုၢ်ဝဲၢ် ခဲခဲအံၤတခါန့ၣ် တၢ်ဒုးလိသးတၢ်ကအိၣ်ထီၣ်ဝဲဒၣ်အသီတဖုနီၤ ပှၤတဖုန့ၣ် အိၣ်ဝဲဒၣ်ပှၤကီၢ်ယဲၢ်ဘ့ၣ် တဲဝဲဒၣ်ကွၢ်သုကွၢ်နီၣ်တယၢ်န့ၣ်နီၤ မ့ၢ်သုတိၢ်နီၣ်နီၣ်တယၢ်ဘၣ်က ကွၢ်ဖဲန့ၣ်နီၤ အိၣ်ဝဲဒၣ် Brazil, India, Africa ကလံၤထံး တရူး ဒီး Russia နီၤ ပှၤယဲၢ်ဖုန့ၣ်ဒွးဘၣ်လီၤနီၤ ပှၤ မ့ၢ်တဲပှၤ မ့မ့ၢ်တဲပှၤတကလုာ်ဃီလီၤ မ့ၢ်ပှၤသူဒီးသူဒ်သိးလီၤနီၤ ကွဲလၢပာ်ကၢ်တအိၣ်ဘၣ် မ့ၢ်ဘီဒီးဘီဒီဖှဲးလီၤ ဒီးတၢ်ကရၢကရိတဖုန့ၣ် အဝဲသ့ၣ်ကိးဝဲဒၣ်မံၤလၢ BRICS နီၤ BRICS BRICS န့ၣ် အဝဲသ့ၣ်ကစးထီၣ်ဒုးလိသးလါ February 17 သီတုၤလၢ 27 သီနီၤ တနံၤညါအံၤ ခဲကတလါန့ၣ်နီၤ အဃိသတးန့ၣ်ဒီး အဝဲတၢ်ဒုးလိသးတခါအံၤကိးဝဲဒၣ်မံၤလၢ Operation Mercy နီၤ သူဝဲဒၣ်ကဘီထံ သူဝဲဒၣ်ကဘီယူၤလၢထံတခီပၤနီၤ India ကဆှၢဃီၤဝဲဒၣ် India မ့ၢ်ဝဲလၢ South Africa အလါ Africa ကလံၤထံးန့ၣ် South ယၤမ့ၢ်မ့ၢ်န့ၣ် Africa South Africa ကဆှၢဃီၤဝဲဒၣ်အသုးန့ၣ် 350 ဂၤနီၤ ဒီးအတၢ်စုတၢ်ဝဲၤမ့ၢ်နၤကလဲၤဃီၤ ဒုးလိသး17 သီတုၤ 27 သီ ပှဲၤသီလီၤ အသီ 10 နီၤ သီ 10 အဝဲအံၤန့ၣ် တၢ်ပာ်မ့ၢ်ဝဲဒၣ်တၢ်ဒုးနဲၣ်ဖျါထီၣ်ဝဲဒၣ်ဟီၣ်ခိၣ်ဒီတဖျၢၣ်နီၤ ဘၣ်မနုၤဃိလဲၣ် ဖဲ2022 လါ December နီၤ အဝဲဒၣ် ဘၣ်ဃးလၢ Africa တခီပၤန့ၣ် အဝဲသ့ၣ်ဟဲအိၣ်ဖှိၣ်လၢ ကီၢ်အမဲရကၤမ့ၢ်နီၤ ယတဲတၢ်ကစီၣ်န့ၣ် ပှၤတနီၤကသ့ၣ်နီၣ်ဒံး ဒီးဘၣ်ဃးလၢတၢ်မၤသကိးဂ့ၤထီၣ်ဝဲဒၣ် အမဲရကၤဒီး Africa တခီပၤဒီး အဝဲဒၣ်အမဲရကၤမၤဝဲဒၣ်စ့ဒီလိာ်ညါနီၤ လၢကလဲၤဘျၢလီၤဝဲဒၣ်ကမၤရ့ဂ့ၤထီၣ်ဝဲဒၣ်တၢ်ဒုးလိာ်သး Africa ဒီးမၤလဲၤမၤက့ၤ တလါညါအံၤဟီဒ်ဒီး အဝဲဒိးန့ၢ်ဘၣ်တၢ်ကစီၣ်လၢ ကလဲၤဒုးလိာ်ဒီးသးတၢ်လၢ Russia ဒီးတရူးဒီး အဝဲန့ၣ်အဃိန့ၣ် တလိၤလိာ်သးဘၣ်နီၤ အခိၣ်တလိၤလိာ်သးဘၣ် ဒ်ခံလံ အဃိသတးန့ၣ် ဒုးကဲထီၣ်တၢ်သးတမံဘၣ်လၢကီၢ် EU မ့ၢ်ဂ့ၤ ကီၢ် Africa မ့ၢ်ဂ့ၤနီၤ ကီၢ် Africa အမဲရကၤမ့ၢ်ဂ့ၤန့ၣ်လီၤ. ဒီး လၢတၢ်စဲန့ၣ်အဃိန့ၣ်ဒီး တၢ်ဒုးလိာ်သးတဝီညါအံၤန့ၣ် တဲဝဲဒၣ်ဒ်အံၤ ခီပညီမ့ၢ်ဝဲဒၣ်လၢကီၢ်ယဲၢ်ဘ့ၣ်အံၤတၢ်ပာ်ဖှိၣ်နီၤ ကိးဝဲဒၣ် BRICS နီၤ အဝဲဒၣ်တၢ်ကရၢကရိလၢမ့ၢ်ဝဲဒၣ် BRICS န့ၣ် မ့ၢ်ဝဲဒၣ်တၢ်ကပြၢလိာ်သးနီၤ တၢ်ထီဒါတမ့ၢ်သးလၢဒုၣ်ဒါဘၣ် တၢ်ကပြၢလိာ်သးလၢတၢ်ဂ့ၢ်ကလုာ်ကလုာ်လၢ ကီၢ်မုၢ်နုာ်ဒီး EU န့ၣ်လီၤ. အဃိသတးန့ၣ်ဒီး ခဲအံၤန့ၣ် အမဲရကၤကွၢ်ဟုၣ်ဝဲဒၣ် လီၤဆီဒၣ်တၢ် Africa မ့ၢ်ဂ့ၤ India မ့ၢ်ဂ့ၤသ့ၣ်တဖၣ်န့ၣ်နီၤ အဝဲဒ့ခံဃီၤဝဲဒၣ်ဆူလၢန့ၣ်တခီပၤန့ၣ် ဒိၣ်တစဲးဖိန့ၣ်လီၤ. တအိၣ်လၢတၢ်ဘၢၣ်စၢၤအါလၢၤဘၣ်နီၤ. ဒီးဖဲန့ၣ် Russia အကဘီတဘ့ၣ်န့ၣ် တဲဝဲဒၣ် တီဝဲဒၣ်ဒီး စၢခီၣ်နီၤ ကျိဖးဒိၣ် လၢအတီဝဲဒၣ်ဒီးကျိ nuclear န့ၣ် သ့ၣ်တဖၣ်န့ၣ်နီၤ ကဆှၢဃီၤဝဲဒၣ်ဒုးလိစ့ၢ်ကီးသးတၢ်န့ၣ်လီၤ. အဝဲန့ၣ်မ့ၢ်တၢ်ဟူးတၢ်ဂဲၤတခါစ့ၢ်ကီးလၢပနၢ်ဟူဘၣ် ဒီးပတဲဘၣ်န့ၣ်လိာ်သး အဃိန့ၣ် ဟီၣ်ခိၣ်ချၢန့ၣ် ယၢ်ပာ်ယၢ်ပာ်နီၤ တၢ်ခးလိာ်သး တၢ်သံလိာ် တၢ်ခးလိာ်သး တၢ်ဒုးလိာ်သးန့ၣ် အိၣ်အမျိုးမျိုးနီၤ ဒုးလၢထံကီၢ်ဒီးအိၣ် ခးလိာ်သးလၢအဝဲ မုၢ်ဆ့ၣ်မုၢ်ဂီၤဒီး နၢ်ကၠိတၢ်ဟးခးသံပှၤညီဒီးအိၣ်နီၤ ဒီးပှၤတနီၤတဲဝဲဒၣ် ခးမ့ၢ်မုာ်ဒီးခးဘၣ်အါဒီး အမံၤဒၣ်ဟီ ခးဘၣ်အါန့ၣ် ခဲက့ဒီးမ့ၢ်တခးဘၣ်လီၤသးဘၣ်ဒီးဂ့ၤဒိၣ်ကီးဝဲစဲးဖိနီၤ တၢ်ခးလိာ်သး တၢ်သွံၣ်တၢ်စီၤ တမ့ၢ်တၢ်လၢအမုာ်ဘၣ် တမ့ၢ်တၢ်လၢအဂ့ၤဘၣ်နီၤ အန့ၣ်တခါလၢတၢ်မၤအသး လၢပနၢ်ဟူဘၣ်ကဒီးလံနီၤ. အဃိန့ၣ် သိၣ်မှံၤသ့ၣ်တဖၣ်န့ၣ် ကရၢကရိထီၣ်သး ပာ်ဖှိၣ်ထီၣ်သးန့ၣ် အါထီၣ်အါထီၣ်နီၤ. ဟူးဂဲၤဝဲဒၣ်လၢတၢ်ဒုးလိသးသ့ၣ်တဖၣ်န့ၣ် အါထီၣ်အါထီၣ်ကတီၤထီၣ်သးလၢဆူမဲာ်ညါနီၤ. မ့ၢ်ဘၣ်ဒုးလိာ်သးဒီး စုဃူစုဃီၤအဂီၢ်န့ၣ်လီၤ. အဝဲန့ၣ်တခါ တၢ်တယၢ်ကဘၣ်စံးနီၤ ဘူးထီၣ်လံ မ့ၢ်အိၣ်ဒံးခါခါဒီး ယတဲဒၣ် ယကွဲးလီၤလံာ်တဘ့ၣ် ယကွၢ်လီၤကွံလံပာ်ကၢ်ယတယာ်တဘၣ်လၢ ယလဲၤတဲဒၣ်လဲၤတုၤလံဖျဲး အဃိဒ်န့ၣ် လၢခါဒီး လၢခီဒီးလၢခါဒီး တဲန့ၢ်လိာ်သးဒီးအဝဲ Biden အဂ့ၢ်စဲးဖိနီၤ, ယတကွဲးလီၤခိၣ်တီဘၣ်, တၢ်ကွဲးလီၤတသ့တဘၣ်လၢၤ တၢ်ဂီၤတဘ့ၣ်န့ၣ် ပူၤနပှဲၤပှဲၤထီၣ်လံနီၤ. အဝဲ Biden န့ၣ် တနံၤညါအံၤ တၢ်ကစီၣ်ပာ်ဖျါဝဲဒၣ် တၢ်ထံၣ်န့ၢ်အါထီၣ်ဝဲဒၣ် top secret နီၤ, ဘၣ်မနုၤအဃိလဲၣ် ယတဲတ့ၢ်ဝဲလၢအပူၤကွံာ် တၢ်ကစီၣ်လၢပှၤထံၣ်န့ၢ်ဝဲဒၣ် Biden အ top secret leak တၢ်ခူသူၣ်သ့ၣ်တဖၣ်န့ၣ်မ့ၢ်နီၤ. တနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်ထံၣ်အါထီၣ်ဝဲဒၣ် ယဲၢ်စိမ့ၢ်နီၤ, ယဲၢ်စိန့ၣ် ယဲၢ်ဘ့ၣ်န့ၣ် တဘ့ၣ်အီၤဒီး တစိအီၤဒီးကအိၣ်ပှဲၤကဘျံးလၢ ခီပညီ တၢ်ဂ့ၢ်ခိၣ်တီတခါတခါခါက့န့ၣ် အိၣ်ဝဲဒၣ်ယဲၢ်စိနီၤ. အဃိသတးန့ၣ်ဒီး အဝဲ ဖျါထီၣ်လၢတၢ်ကစီၣ်ပူၤ ဒီးဖဲန့ၣ် ပှၤအါဂၤန့ၣ် ပဲာ်ထံနီၤဖးဒီးဆိကမိၣ်ထီၣ်ဝဲဒၣ်လံမ့ၢ်ဧါ, Biden တၢ်ခူသူၣ်ဖျါအါထီၣ်အါထီၣ်လံနီၤ. ဒီးမ့ၢ်အဂ့ၢ်ဒ်လဲၣ် Biden အနီၢ်ကစၢ်ဒၣ်ဝဲ အပီၢ်ရီနီၤ, အနီၢ်ကစၢ်အ president ပီၢ်ရီန့ၣ် တဲဝဲဒၣ်လၢ အနီၢ်ကစၢ်ပီၢ်ရီမ့ၢ်ဂ့ၤနီၤ, ပဒိၣ်ပှၤမၤတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤနီၤ, လဲၤဃိဝဲဒၣ်အဟံၣ်နီၤ, အဟံၣ်လၢအအိၣ်ဝဲဒၣ်လၢခဲကနံၣ်အံၤနီၤ, လၢ ပဒိၣ်တၢ်မၤလီၢ်အဟံၣ်န့ၣ်မ့ၢ်နီၤ, လဲၤဃိအါထီၣ်ဝဲဒၣ်ထံၣ်ဒီးဝဲဒၣ်သၢ ယဲၢ်စိဘျီဒ်န့ၣ် Biden တဲဝဲဒၣ်က့နီၤ, သးသးတဒ့ဒီဘၣ်တဲဝဲဒၣ်, တၢ်သ့ၣ်တဖၣ်န့ၣ် အတမ့ၢ်တၢ်ခူသူၣ်တၢ်နီတမံၤဘၣ်နီၤ, မ့မ့ၢ်တၢ်ခူသူၣ်န့ၣ် အဝဲသးတပာ်လၢပှၤထံၣ်အလီၢ်စ့ၢ်ကီးဘၣ်နီၤ, အဃိသတးန့ၣ် မ့ၢ်ဝဲဒၣ်တၢ် normal လီၤနီၤ, လၢပဘၣ်ပာ်ဃာ်လံာ်ပာ်ဃာ်လဲၢ်လီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤလၢကိးပူၤန့ၣ်ဂ့ၤလၢ တၢ်လၢကပာ်ခူသူၣ်ဒီး အကလီၤပျံၤလီၤဖုးလၢသးကဘၣ်သးဒ့ဒီန့ၣ် တအိၣ်စ့ၢ်ကီးဘၣ်နီၤ, ဒီးသးဝဲနာ်က့န့ၣ် သးပျဲဝဲဒၣ်နီၤ, ပှၤဘၣ်မူဘၣ်ဒါသ့ၣ်တဖၣ်လဲၤဃိသးဟံၣ်နီၤ, ဒီးအနီၢ်ကစၢ်ဒၣ်ဝဲအပီၢ်ရီနာ်က့န့ၣ် ဟ့ၣ်လီၤဝဲဒၣ် မၤသကိးတၢ်ဒီးဝဲဒၣ်ဟ့ၣ်ဝဲဒၣ်တၢ်ကလုၢ်လၢလဲၤဘၣ်လဲၤဃိဝဲဒၣ်ဟံၣ်မ့ၢ်နီၤ, အဃိန့ၣ်ထံၣ်ဝဲဒၣ်ယဲၢ်စိဒီး မ့ၢ်အပူၤန့ၣ် မတၤဒိၣ်မတၤဒိၣ်ဒီး ပကနၢ်ဟူဒီးလီၢ်ခံကဒီး မ့ၢ်အနီၢ်ကစၢ်ဒုးတဲသးသးတဒ့ဒီဘၣ် သးတပျံၤတၢ်ဘၣ်, သးတမၤကမၣ်တၢ်နီတမံၤဘၣ်, တမ့ၢ်တၢ်ခူသူၣ်နီတမံၤဘၣ်နီၤ, ဒီးအဝဲ မ့ၢ်တၢ်လၢ ပပာ်လၢပှၤထံၣ်လီၤ, ဒီးမ့မ့ၢ်ပာ်လၢတၢ်ခူသူၣ်န့ၣ် ပှၤဃိဝဲနာ်က့န့ၣ် ပှၤတထံၣ်ဘၣ်, အဒ်အမ့ၢ်ဒၣ်ဟီ တဲဒၣ်ဘၣ်ဘၣ်ဆၣ်သနာ်က့ဒီး ပအိၣ်ခိးကွၢ်သနာ်က့လဲၣ်ကလဲၣ်နီၤ, ဒီးအဂၤတခါန့ၣ်နီၤ ယတဲတဲဒၣ်အိၣ်တ့ၢ်တခါဒံး ဘၣ်ဃးဒီးအဝဲဒၣ်တနံၤညါအံၤန့ၣ် အဝဲနီၤ ကီၢ် Germany အကီၢ်ခိၣ်ဒီးအဝဲ France ကီၢ်ခိၣ် Macron ဒီးအဝဲဒၣ် Boris Johnson မ့ၢ်ဘၣ်, အလါ Olaf Scholz ခိၣ်လ့ၤလ့ၤဂၤန့ၣ် Olaf Scholz Germany ကီၢ်ခိၣ် လၢအနၢၤတခံကကၠူဂၤန့ၣ် အဝဲ France ကီၢ်ခိၣ်နီၤ ထံၣ်လိာ်သးဖဲ23သီနံၤနီၤ အဝဲသ့ၣ်တၢ်ရ့လိာ်မုာ်လိာ်ပှဲၤဒၣ်ဝဲဒၣ်အနံၣ်60နၤဧၢ, 60 anniversary အဃိန့ၣ်နီၤ တၢ်မ့ၢ်ကီမ့ၢ်ခဲ တၢ်ဒုးတၢ်ယၤမ့ၢ်ဘၣ်လဲၤခီဖျိတၢ်ထဲလဲၣ်ထဲလဲၣ်နာ်က့န့ၣ်နီၤ ကီၢ်ခံဘ့ၣ်ဒ်ရ့လိာ်မုာ်လိာ်သးနီၤ အဝဲဒၣ် ဂၢၢ်ကျၢၤဒိၣ်မးတုၤဃီၤဝဲဒၣ်လၢအပှဲၤထီၣ်ဝဲဒၣ် anniversary နံၣ်60န့ၣ်လီၤ. ဒီးအိၣ်သကိးဒီးတဲသကိးတၢ်တသ့ၣ်ညါလီၤ ဒီးသူၣ်ဒီမှံၤန့ၣ်ထံၣ်လိာ်သးဒီးကတဲတၢ်မနုၤလီၤ ကတဲဝဲထံကီၢ်တၢ်ရ့လိာ်မုာ်သးစံးဘှါယဲၢ်မနုၤမတၤကျါနီၤမ့ၢ်ဧါ တၢ်ဖံးသကိးမၤသကိးတကတီၢ်ဃီဒီးတဲလီၤစ့ၢ်ကီးဝဲဒၣ်ဒီး တၢ်မၤစၢၤဝဲဒၣ်ဒီး Russia, sorry, Ukraine အတၢ်ဒုးတၢ်ယၤအဂ့ၢ်သ့ၣ်တဖၣ်န့ၣ် ဒီးကါထဲးသ့ၣ်တဖၣ်အဂ့ၢ်န့ၣ် ဒ်သိးပတဲန့ၣ်လီၤနီၤ. အဃိန့ၣ် တၢ်ဆှၢဝဲဒၣ် Germany ကဆှၢဝဲဒၣ်ကါထဲးန့ၣ်ဒုး တ ready ဒံးဘၣ်နီၤ အိၣ်ခိးဒ်လၢအဝဲအကၠီဒိၣ်အမဲရကၤဒံးနီၤ အဝဲ ဒီး နာ်က့ဒီးထံကီၢ်လၢအဂၤလၢအတၢ်အိၣ်ဒီး Leopard သ့ၣ်တဖၣ်န့ၣ် မ့ၢ်အဲၣ်ဒိးဆှၢဆှၢန့ၣ် တဲလီၤစ့ၢ်ကီးဝဲဒၣ်ကစီၣ်ပူၤန့ၣ်လီၤ. အဝဲန့ၣ်တခါလၢတၢ်ကစီၣ် update တၢ် အဝဲန့ၣ်လီၤနီၤ ဒီပုၢ်ဝဲၢ် အဃိန့ၣ် ပကအိၣ်ခိးကနၣ်ဝဲဒၣ် လၢအဝဲ အမဲရကၤဆှၢဃီၤဝဲဒၣ်တၢ်စုတၢ် ဘၣ်မနုၤအဃိလဲၣ် 2023န့ၣ် အမဲရကၤကတီၤဃီၤဝဲစ့ဒီလိၣ်ညါမ့ၢ်နီၤ စ့တလိၣ်လၢအမ့ၢ်ဒၣ်အကကွဲၢ်တကလးလၢလီၤဆီဒၣ်တၢ်လၢ Ukraine အဃိန့ၣ် တၢ်မၤတဟ့ၣ်လီၤဝဲတဘျီဃီဘၣ်န့ၣ် ဆှၢလီၤဝဲတဘျီ အဝဲဒၣ် အဝဲ တကတီၢ်ဝံၤတကတီၢ်တကတီၢ်ဝံၤတမ့ၢ်နီၤ 2023 ဆိကမိၣ် အကကွဲၢ်တကလးန့ၣ် တၢ်တယၢဘၣ် တၢ်ဒုးမ့ၢ်တဝံၤဘၣ်န့ၣ် အဃိသတးန့ၣ်ဒီး ပှၤလၢအကဆှၢန့ၢ်ဝဲဒၣ် ကါထဲးသ့ၣ်တဖၣ်န့ၣ် ကွၢ်ကၠိဝဲဒၣ်နီၤ အဃိန့ၣ် နဆှၢဃီၤလံန့ၣ် မ့ၢ်အကဲဘျုးကီးနီၤ ဆှၢဃီၤလံန့ၣ် Ukraine မ့ၢ်တနၢၤဘၣ်တၢ်ဒုးဖဲအလီၢ်လီၢ်ဘၣ်န့ၣ် ကလီကလီလီၤအဃိန့ၣ် အဝဲသ့ၣ်ကွၢ်ဝဲတၢ်အိၣ်သးဒီးကထံၣ်ကၠိဝဲဒၣ်လၢ တမ့ၢ်လၢအကဝံၤဒံးဘၣ်နီၤ 2023တဝံၤဒံးဘၣ်ဒီးအကနၢၤဒံးဘၣ်အဃိန့ၣ် အိၣ်ခိးကနၣ်တၢ်ဒံးနီၤ ပှၤလၢအဆိကမိၣ်တၢ်ဘၣ်တရၢန့ၣ်မ့ၢ် တဲဝဲဒၣ်ဒ်န့ၣ် Hello, hello နီၤနီၤ hello, hello everyone နီၤ ကနၣ်ကဒီးလံ Ukraine ကနၣ်ကဒီးလံနီၤ အဝဲဒၣ် ပဟဲတဲန့ၢ်လိာ်သးဒီး ဒ်လဲၣ်ဒ်လဲၣ်ဒီး ခဲမုၢ်ဆ့ၣ်ဒီး ကွၢ်စၢၤကွၢ်လီၤတိၢ်လီၤဆီမ့ၢ်ဒီး ပကဟဲတဲန့ၢ်လီၤကဒီးသးန့ၣ်လီၤ. တဟါညါအံၤဒုးအိၣ်ပှဲၤအံၤလီၤ. ဆၢဂ့ၤဆၢဝါဒၣ်မိၢ်ပၢ်သရၣ်သမါကိးဂၤဒဲးလၢဒိကနၣ်တၢ်ကစီၣ်နီၤ အိၣ်ဆူၣ်အိၣ်ချ့ နၤလၢအဂ့ၤကိးဂၤဒဲး.